အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သးအသီတဘျီတနံၤညါအံၤ လါ August 29 သီ 2025 ဟါလီၤခီ လၢယအိၣ်န့ၣ်လီၤ. ယကတဲဝဲဒၣ်တၢ်ကစီၣ်တခါအံၤနီၤ, ယတဟဲမၤဝဲဒၣ်တၢ်ဂီၤမူလၢၤဘၣ်, နာ်က့ယကဒုးနဲၣ်ဝဲဒၣ်တၢ်ဂ့ၢ်ခိၣ်တီဒီးပကတဲန့ၢ်လိာ်သးဒီးကနၣ်နီၤ. အဝဲဒၣ် ယကတဲဘၣ်ဃးလၢ nuclear တၢ်ဂ့ၢ်မ့ၢ်နီၤ, nuclear တၢ်ဂ့ၢ်, ယကတဲတၢ်ကစီၣ်တဘိအံၤန့ၣ် ဘၣ်ဃးဝဲဒၣ်လၢ Russia တရူးဒီးအမဲရကၤ nuclear အတၢ်ဂ့ၢ်န့ၣ်လီၤ. ဒီး ခဲကအု တၢ်ကစီၣ်ခံဘိတဘိလၢပကထံၣ်လိာ်သးန့ၣ် ယကတဲစ့ၢ်ကီးဒီး nuclear တၢ်ဂ့ၢ်န့ၣ်လီၤ. ယကတဲဆိပတစဲးဖိ ခဲကအုန့ၣ် ယကတဲဝဲဒၣ်ဘၣ်ဃးလၢ Iran, Europe ဒီးအမဲရကၤ ဒီး Russia nuclear တၢ်ဂ့ၢ်န့ၣ်လီၤ. အဃိသတးန့ၣ်ဒီး အဝဲခံခါမ့ၢ်နီၤ ပကတဲဝဲ, ခဲခဲအံၤန့ၣ် နကထံၣ်ဝဲဒၣ်တၢ်ဂ့ၢ်ခိၣ်တီလၢယပာ်လီၤဝဲဒၣ်ဖဲအံၤန့ၣ် သုမိၢ်သကိးသ့ၣ်နီၤ တဲဝဲဒၣ်လၢ Putin nuclear offer to Trump, arm control and perhaps China too. ဖဲလၢလါ August 26 သီအပူၤကွံာ် ပှဲၤသီလံ တဘျုးသီလံနီၤ, တနံၤဟဲတဲဘၣ်အဃိန့ၣ် ဟဲတဲတဟါညါအံၤ, သနာ်က့ဒီးပူၤကွံာ်တအါသီဒံးဘၣ်, Donald Trump န့ၣ် တဲလီၤတၢ်လၢဟံၣ်ဝါမ့ၢ်နီၤ လၢအ office ပူၤန့ၣ် ဖဲန့ၣ်ပှၤမၤတၢ်ကစီၣ် interview ဒီးသံကွၢ်သံဒိးအီၤဘၣ်ဃးလၢ ခဲခဲအံၤန့ၣ်နီၤ Donald Trump ထီၣ်ဝဲဒၣ်ကီၢ်ခိၣ်တပှဲၤတနံၣ်ဒံးဘၣ်, ဘၣ်ဆၣ်သနာ်က့နီၤ တၢ်လၢအမဲရကၤလဲၤတ့ၢ်ဝဲ မၤတ့ၢ်ဝဲ treaty တၢ်အၢၣ်လီၤလံာ်ဃံးဃာ်သ့ၣ်တဖၣ်ဒီး သိၣ်ဒုးမှံဒုးမနုၤန့ၣ်မတၤန့ၣ်နီၤ က့ၤကွၢ်ကဒါဝဲဒၣ်န့ၣ် ခဲခဲန့ၣ် တၢ်ရ့ဒိၣ်တခါလၢကဘၣ်မၤမူထီၣ်က့ၤဝဲဒၣ် nuclear တၢ်အၢၣ်လီၤလၢပကိးဝဲဒၣ် New START, New START လၢ Russia ဒီးအီၤအဘၢၣ်စၢၤန့ၣ်လီၤ. Russia ဒီးအီၤအဘၢၣ်စၢၤန့ၣ်လီၤ. ဒီး အဝဲကမၤမူထီၣ်ဝဲဒၣ် ကက့ၤ ခီပညီမၤမူထီၣ်မ့ၢ် ခီပညီ ကဘၣ်က့ၤတဲသကိးဝဲဒၣ် ဘၣ်မနုၤဃိလဲၣ် တယံာ်ဘၣ်ခဲကအုတနံၣ် 2026 လါ February ဖဲဖဲန့ၣ် အက expire လီၤမ့ၢ်နီၤ အဒ့ကအိးလီၤအဃိန့ၣ် ကဘၣ်မၤဝဲ ကဘၣ်က့ၤမၤ ခီပညီ မ့ၢ်အဲၣ်ဒိးဆဲးမၤဝဲဒၣ်မ့ၢ် ကဘၣ်က့ၤတဲသကိးဒၣ်ဝဲသီတဘျီမ့ၢ်နီၤ. တခါအံၤယတဲလၢအပူၤကွံာ်တဘျီဘျီလၢဘၣ်ဃးလၢ Russia ဒီးအမဲရကၤ nuclear treaty အလံာ်ဃံးဃာ်တၢ်အၢၣ်လီၤလၢပကိးဝဲဒၣ် New START န့ၣ်, ဒီးတဝီညါအံၤန့ၣ် Donald Trump န့ၣ် မၤဝဲဒၣ်ဒ်လဲၣ်နီၤ. Donald Trump န့ၣ် မၤဝဲဒၣ်လၢ တအဲၣ်ဒိးမၤဝဲဒၣ်ထဲ အီၤဒီး Russia လၢၤဘၣ်. လၢအပူၤကွံာ်န့ၣ် မၤဝဲဒၣ်ထဲအီၤဒီး Russia လီၤ. ဘၣ်မနုၤဃိလဲၣ် Russia ဒီးအမဲရကၤန့ၣ် ခဲခဲအံၤန့ၣ် တမ့ၢ်ထဲခဲခဲအံၤဘၣ်နီၤ တခီမ့ၢ်လၢတခီမ့ၢ်ဒီးလၢခဲခဲအံၤန့ၣ် ကီၢ်ခံဘ့ၣ်အံၤန့ၣ် အကဲဝဲဒၣ် super power nuclear နီၤ, မ့ၢ်ဝဲဒၣ်ထံကီၢ်ခံဘ့ၣ်လၢ အအိၣ်ဝဲဒၣ်ဒီး nuclear အါကတၢၢ်လီၤ. ဒိၣ်စိဒိၣ်ကမီၤလၢပၢဝဲဒၣ် nuclear အါကတၢၢ်လီၤ. ဒီးအလီၤပျံၤဒိၣ်ကတၢၢ်လီၤ. အဃိသတးန့ၣ်ဒီး ကဘၣ်အိၣ်ဝဲဒၣ်ဒီးတၢ်အၢၣ်လီၤလၢ ကဘၣ်အိၣ်ဝဲဒၣ်ဒီးတၢ်အၢၣ်လီၤလၢတၢ်ကဘၣ်မၤ အီၤမူးမူးနီၢ်နီၢ် ဒီးမၤဝဲဒၣ်ခံဂၤန့ၣ် မၤဂီၤဝဲဒၣ်ခံဂၤန့ၣ်လီၤ. ဒီးပကတဲန့ၢ်လိာ်သး အဃိသတးန့ၣ်ဒီး Donald Trump တဲဝဲဒၣ်ဖဲ August 26 သီန့ၣ် ဒီးတဝီညါအံၤ တၢ်ကမၤမူထီၣ်ဝဲဒၣ် New START နီၤ, တၢ်မၤဃံး တၢ်မၤလီၤစှၤဝဲဒၣ် nuclear န့ၣ် ပတမၤဝဲဒၣ်ထဲ ပခံဂၤလၢၤဘၣ်. တဲဝဲဒၣ်ဖဲအပူၤကွံာ်ခံနွံအထံၣ်လိာ်သးဒီး Putin လၢ Alaska နီၤ, တၢ်ဂ့ၢ်ဖဲန့ၣ် အဝဲတဲဝဲဒၣ်ဘၣ်ဃးလၢ Ukraine ဒီး Russia တၢ်ဒုးကဝံၤမ့ၢ်ဧါ, သနာ်က့တၢ်ဂ့ၢ်လၢအဂၤအိၣ်ဒီဒူၣ်ဒ်သိးအဝဲသ့ၣ်တဲဝဲဒၣ်န့ၣ်လၢပတသ့ၣ်ညါဘၣ်, ဒီးလၢလီၢ်ခံဒီးအဝဲဖျါထီၣ်တခါတခါလၢအကျါန့ၣ် အတဲဃုာ်စ့ၢ်ကီးဝဲဒၣ်ဒီး New START နီၤ, nuclear New START အတၢ်ဂ့ၢ်န့ၣ်လီၤ. Trump တဲဝဲဒၣ်ဒ်အံၤနီၤ, တဲဝဲဒၣ်လၢသးတဲဒၣ်ဒီး Putin ဖဲ Alaska န့ၣ်ဝံၤလံ, ပကမၤမူထီၣ်က့ၤဝဲဒၣ် ပကဆဲးမၤကဒီးဝဲဒၣ် nuclear START, New START nuclear တၢ်အၢၣ်လီၤ, ဒီးပတမၤခံဂၤဘၣ် ပကမၤဝဲဒၣ်ဒီးတရူးစ့ၢ်ကီးန့ၣ်လီၤ. စံးတၢ်န့ၣ် Russia မ့ၢ်ဂ့ၤ, အနီၢ်ကစၢ်မ့ၢ်ဂ့ၤ, တရူးမ့ၢ်ဂ့ၤန့ၣ်နီၤ, ကဘၣ်မၤဒၣ်တၢ်အၢၣ်လီၤ ပကဘၣ်မၤစှၤလီၤဝဲဒၣ် nuclear ခီပညီအစှၤကတၢၢ် ဖဲအသ့ကတၢၢ်မ့ၢ်နီၤ, တဘၣ်အါထီၣ်ဘၣ် မ့ၢ်သ့န့ၣ် တဘၣ်အါထီၣ်ဘၣ်. သနာ်က့ပမ့ၢ်က့ၤကွၢ်ကိးမုၢ်နံၤန့ၣ် တနံၣ်တနံၣ်န့ၣ် အဝဲဒၣ် ပှၤ analyze ဝဲဒၣ်န့ၣ် အအါထီၣ်ကိးမုၢ်နံၤလီၤနီၤ, အစှၤလီၤတအိၣ်နီတနံၣ်နံၣ်ဘၣ်. အဖီခိၣ်န့ၣ်ဒီး အဝဲဒၣ်ပကတဲလဲၣ် ခီဖျိသးလၢ တၢ်ဒ်အံၤအဖီခိၣ်န့ၣ်ဒီး လီၤကီဝဲဒၣ်လၢကတွံၢ်ဃုာ်ဝဲဒၣ်ဒီးတရူး ဒ်သိးလၢတရူးန့ၣ် သုတမၤအါထီၣ်ဝဲဒၣ် အ nuclear ခိၣ်သၣ်ဃံတဂ့ၤစ့ၢ်ကီးန့ၣ်လီၤ. ပတဲ nuclear ခဲန့ၣ် ဘၣ်ဃးလၢ nuclear တၢ်စုတၢ်ဝဲၤမ့ၢ်နီၤ. အဃိသတးန့ၣ်ဒီး တဲဝဲဒၣ်လၢ တရူးနာ်က့န့ၣ် ထံၣ်ဘၣ်ဝဲဒၣ်လၢကိးမုၢ်နံၤဒဲးန့ၣ် တရူးန့ၣ် အ nuclear အါထီၣ်ချ့မး, ဒီးခဲကနံၣ် တၢ်ကအိၣ် 500, 600 လံနီၤ, လၢအပူၤကွံာ်ဘၣ်ယၤ ဖဲယစးထီၣ်တဲတၢ်ကစီၣ်သီသီန့ၣ် အတၢ်တအိၣ်ပှဲၤပှဲၤအံၤဘၣ်, ခဲခဲအံၤဘၣ်တခံနံၣ်သၢနံၣ်လီၤ တၢ်အိၣ်ဝဲ ထီၣ်ဘးလၢ 500 ဘျဲၣ် လၢ 600 လံဧါ, you never know. အဖီခိၣ်န့ၣ်ဒီး အမဲရကၤန့ၣ် ကွၢ်ကၠူၣ်ဝဲဒၣ်တရူးန့ၣ်အဃိန့ၣ်ဒီး ပဘၣ်မၤဝဲဒၣ်သၢဂၤန့ၣ်လီၤ. ဒီးဖဲဖဲန့ၣ်န့ၣ် တရူး ဖဲ အပူၤကွံာ်ဝံၤနီၤ ခီပညီ 26 သီ အဝဲတဲဝဲဒၣ်ဒ်န့ၣ် ဒီးလဲၤတုၤဝဲဒၣ်လၢတရူးအနၢ်ပူၤတဘျီဃီ, ဒီးတရူးန့ၣ်တဲဝဲဒၣ်ဒ်လဲၣ်နီၤ, ခဲန့ၣ် ပကတဲဝဲဒၣ်တရူးတဲဝဲဒ်လဲၣ်, အဝဲ sorry တရူးတဲဝဲဒၣ်ဒ်လဲၣ်, Russia တဲဝဲဒၣ်ဒ်လဲၣ်, ခဲခဲအံၤန့ၣ် တရူးတဲဆၢက့ၤဝဲဒၣ် အမဲရကၤ, စံးတၢ်န့ၣ် တရူးတဲဆၢက့ၤဝဲဒၣ် Donald Trump န့ၣ်လၢ တၢ်မၤဃံး တၢ်ဖီၣ်ဃံး တၢ်မၤလီၤစှၤဝဲဒၣ် nuclear သုတၢ်ဖံးတၢ်မၤတရၢန့ၣ်နီၤ, ဒီးနကဟဲမၢဃုာ်ဒီးယၤန့ၣ်နီၤ, အဲၣ်ဒိးတဲဝဲဒၣ်လၢအခီပညီတအိၣ်ဝဲဒၣ်လၢပဂီၢ်ဘၣ် အခီပညီတအိၣ်ဝဲဒၣ်လၢတရူးအဂီၢ်ဘၣ်, ဒီးတလိၣ်စ့ၢ်ကီးဝဲဒၣ်လၢတရူးန့ၣ် ကဘၣ်လဲၤမၤဃုာ်ဒီးနၤစ့ၢ်ကီးဘၣ်, မၤထွဲဝဲဒၣ်စ့ၢ်ကီးဘၣ်. ဘၣ်မနုၤဃိလဲၣ် တရူးတဲဝဲဒၣ်လၢသးတ့ထီၣ်ဝဲဒၣ် nuclear ခိၣ်သၣ်ဃံစုကဝဲၤသ့ၣ်တဖၣ်န့ၣ် အအိၣ်ဒၣ်ဝဲဒီးပနီၢ်ကစၢ်တၢ်သိၣ်တၢ်သီန့ၣ်လီၤ. နီၢ်ကစၢ်တၢ်သိၣ်တၢ်သီမနုၤလီၤ. တရူးန့ၣ် အိၣ်ဝဲဒၣ်ဒီးအတၢ်ပာ်လီၤသး သၢထံၣ်လၢ nuclear လၢအတ့ထီၣ်ဝဲဒၣ်န့ၣ် နီၣ်ဂံၢ်တၢ, တရူးတဲဝဲဒၣ် ကဲအံၤနီၤ ခီပညီအဝဲပာ်လီၤဃာ်ဝဲဒၣ်လၢအအိၣ်ဒီး nuclear အခိၣ်သၣ်ဃံသ့ၣ်တဖၣ်နာ်က့န့ၣ် တဲဝဲဒၣ်လၢ နီၣ်ဂံၢ်တၢနီၤ တဲဝဲဒၣ်လၢ ဒ်အံၤနီၤ, တရူးန့ၣ် အတကဲဝဲဒၣ်ကီၢ်တဘ့ၣ်လၢအကခးဆိဝဲဒၣ် nuclear ဘၣ်. စံးတၢ်န့ၣ် တရူးတဲဝဲဒၣ်လၢ ခီပညီ တၢ်မ့ၢ်ကကဲထီၣ်သးဒ်လဲၣ်ဒ်လဲၣ်ဂ့ၤ, တၢ်ဘၣ်ဂ့ၤဂူာ်မ့ၢ်အိၣ်ဝဲဒၣ်ထဲလဲၣ်ထဲလဲၣ်ဂ့ၤန့ၣ် တဲဝဲဒၣ် တရူးန့ၣ် သးတကဲဝဲဒၣ်ကီၢ်တဘ့ၣ်လၢပကဘၣ် ခီပညီတူၢ်လိာ်ဆိကလိာ်ဘၣ်မ့ၢ်နီၤ, ပှၤမ့ၢ်တူၢ်မးဒီးပကတူၢ်လီၤ. အဝဲန့ၣ်ပာ်ဝဲဒၣ်တၢ်သိၣ်တၢ်သီဃံးဃံးလၢအကဘၣ်မၤထွဲဝဲဒၣ်မ့ၢ်နီၤ. တဒ်သိး Russia ဘၣ်, Russia န့ၣ် လၢညါန့ၣ် အပာ်ဝဲဒၣ်ယဲန့ၣ် သနာ်က့လၢလီၢ်ခံန့ၣ် စးထီၣ်လၢအဒုးတၢ်ဒီး Ukraine ဝံၤတဘျီဒ်န့ၣ် Euro တၢ်ဟူးတၢ်ဂဲၤ အမဲရကၤတၢ်ဟူးတၢ်ဂဲၤဒီး အဝဲဆီတလဲက့ၤဝဲဒၣ် တၢ်သိၣ်တၢ်သီလၢ Russia န့ၣ် သုသ့ၣ်နီၣ်ထီၣ်ဒီးလၢပတဲလိာ်သးန့ၣ် Russia န့ၣ် အဝဲန့ၣ်လၢညါနာ်က့ဒီး ပာ်ဝဲကဲကဲလီၤ. ဘၣ်ဆၣ်လၢလီၢ်ခံန့ၣ် တၢ်အိၣ်သးဖီခိၣ်န့ၣ် အဝဲဆီတလဲဝဲဒၣ်လၢ မ့ၢ်ထံၣ်ဝဲဒၣ်တၢ်အိၣ်သးလၢတမံၤမံၤန့ၣ်နီၤ အဝဲသ့ၣ်မ့ၢ်ဘၣ်ခးဝဲဒၣ် nuclear ခးလီၤ. ဒီးတရူးအီၤဒ်န့ၣ် တဲဝဲဒၣ်ကဲနီၤ နီၣ်ဂံၢ်တၢန့ၣ် ပတခွဲးဆိဝဲဒၣ်မဲာ်ခွဲးဘၣ် စံးတၢ်န့ၣ် ပတတူၢ်လိာ်ဆိကလိာ်ဘၣ် any kind of situation နီၤ any kind of conflict နီၣ်ဂံၢ်ခံ ဘျီဒ်န့ၣ် တဲဝဲဒၣ် ပဂုာ်ကျဲးစၢးပာ်အီၤအစှၤကတၢၢ် စံးတၢ်န့ၣ်ဒီး တလိၣ်လဲၤမၤတၢ်အၢၣ်လီၤဒီး Russia ဒီးအမဲရကၤဒီး Europe ပှၤနီတဂၤဘၣ်နီၤ လၢပကစၢ်တၢ်သိၣ်တၢ်သီတၢ်ဘျၢဖီလာ်န့ၣ် ပကဂုာ်ကျဲးစၢးတ့ဝဲဒၣ် nuclear န့ၣ် အစှၤကတၢၢ်နီၤ တဲအီၤဒုးတဲကဲအံၤ ဒ်သိးပတဲန့ၣ် ကိးမုၢ်နံၤန့ၣ် ပထံၣ်လၢအအါထီၣ်လၢအကလီၤစှၤအဂီၢ်န့ၣ် လိၣ်ဆိကမိၣ်ဘၣ် ဒီးပကပာ်အစှၤကတၢၢ် ဘၣ်မနုၤအဃိလဲၣ် တအိၣ်ဘၣ်ဒီးတသ့စ့ၢ်ကီးဘၣ်နီၤ အဝဲဒၣ် တလိၣ်ဘၣ်အါစ့ၢ်ကီးဘၣ်နီၤ ကအိၣ်ဝဲဒၣ်အသ့ကတၢၢ်အအါကတၢၢ်အစှၤကတၢၢ်ဖဲလၢ ပဒီသဒၢဝဲဒၣ်ပကစၢ်သးသ့အဂီၢ်န့ၣ်လီၤ. နီၣ်ဂံၢ်သၢ တဲဝဲဒၣ်လၢတရူးတမ့ၢ်ဝဲဒၣ်ကီၢ်တဘ့ၣ်လၢအကဘၣ်ပြၢလီၤအသးဒီး ထံဂုၤကီၢ်ဂၤလၢအအိၣ်ဝဲဒၣ်ဒီး nuclear သ့ၣ်တဖၣ် နတ့တဖျၢၣ် ယတ့ခံဖျၢၣ် ယတ့ခံဖျၢၣ် ယတ့ထီၣ်ခံဖျၢၣ်လီၤ နကတ့ဒီးယဲၢ်ဖျၢၣ် ပတဲဝဲဒၣ်တၢ်ပြၢလီၤသးကန့ၣ်မ့ၢ်မ့ၢ်နီၤ တရူးတဲဝဲဒၣ်လၢ ပကဲဝဲဒၣ်ထံကီၢ်တဘ့ၣ်လၢ ပကပြၢလီၤသးဒီးပှၤထံဂုၤကီၢ်ဂၤလၢ တ့ နတ့အါယတ့အါဘၣ်ဃးလၢ nuclear ဘၣ်န့ၣ်လီၤ. အတၢ်ရှဲက့နီၤ စံးတၢ်န့ၣ် ပှၤမ့ၢ်တလဲၤထိးဘူးအီၤဘၣ်ဒီး အဝဲကအိၣ်ဒၣ်ဝဲလီၤ. ဒီးအတပၢဘၣ်ဝဲဘၣ်ဒီးတသ့က့ဘၣ်နီၤ အကစၢ်တဲဝဲဒၣ်ဘၣ်ပၢဘၣ်က့ၤလၢနီၢ်ကစၢ်တၢ်ဒၢသဒၢအဂီၢ်ဒီး တၢ်တစ့ဝံၤစ့ၢ်ကီးလၢတၢ်ကဘၣ်ဟးပြၢဒီးပှၤခိပှၤကညီလၢ နတ့အါယတ့အါဘၣ် ဘၣ်မနုၤဃိလဲၣ် နကခးသး nuclear န့ၣ် တလိၣ်အဖျၢၣ်လၢ1000 2000 ဘၣ် တမူတကိးသ့ၣ် nuclear နတၢၤလီၤဖဲန့ၣ် လၢခံဖျၢၣ်လၢနသၢဖျၢၣ်ယဲၢ်ဃီယဲၢ်ဃီနဟီၣ်ခိၣ်တဘ့ၣ်န့ၣ် နအိၣ်တၢ်လီၤမၢ်တဘၣ်ဘၣ်. အဃိန့ၣ် အဒိ ခဲကဲန့ၣ် တရူးမ့ၢ်တၢ်အိၣ်ဝဲဒၣ်ဖျၢၣ်500 မ့ၢ်ဂ့ၤ 600 မ့ၢ်ဂ့ၤန့ၣ် ဒီဒူၣ်လံ တဲအီၤဒ်သးကပာ်ဝဲစှၤကတၢၢ် ပကကွၢ်စၢၤဝဲသုဆူမဲာ်ညါဆူမဲာ်ညါနီၤ မ့ၢ်အတၢ်ကအါထီၣ်ဒီးပူၤဖျဲးပူၤဖျဲး အန့ၣ်တခါနီၤ လၢတရူး ခီပညီန့ၣ် အဲၣ်ဒိးတဲဝဲဒၣ် ရှဲရှဲလၢတရူးဒုးတတူၢ်လိာ်ဝဲဒၣ်ဘၣ်. သနာ်က့ Trump ဟီန့ၣ် တဲဝဲဒၣ် Putin န့ၣ်လၢ ဖဲ Alaska န့ၣ်မ့ၢ်နီၤ ပကမၤသီထီၣ်က့ၤဝဲဒၣ်ပ news တၢ် ဒီးပကကွဲနုာ်စ့ၢ်ကီးဝဲဒၣ်ဒီးတရူး ဒီးသးနာ်ဝဲဒၣ်လၢတရူးန့ၣ် သးနာ်ဝဲဒၣ်လၢ Russia တူၢ်လိာ်လံဘျီန့ၣ် တရူးန့ၣ်ကတူၢ်လိာ်ဝဲဒၣ်န့ၣ်လီၤ. အဆိကမိၣ်ဝဲဒၣ်လၢ Russia မ့ၢ်မၤန့ၣ် တရူးကပိာ်ဝဲဒၣ် Russia အခံဒ်န့ၣ်မ့ၢ်နီၤ. အဃိန့ၣ် Russia မ့ၢ်နတူၢ်လိာ်လံန့ၣ် အဃိန့ၣ် သးနာ်ဝဲဒၣ်လၢတရူးန့ၣ် ကတူၢ်လိာ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် ဝံၤတသီလီၢ်ခံန့ၣ် တရူးဂ့ၢ်လိာ်ဝဲဒၣ်တဘျီဃီလၢ no ယတစ့ၢ်ဝံၤစါဝဲဒၣ်နတၢ်အၢၣ်လီၤမနုၤမတၤတၢ်သ့ၣ်တဖၣ်နီၤဘၣ်နီၤ ယကမၤယတၢ် ယကတ့ဒၣ် ယကအိၣ်ဒၣ်ဝဲန့ၣ်လီၤ. ယတစ့ၢ်ဝံၤစါဘၣ်န့ၣ်လီၤ. အန့ၣ်လၢတရူးစံးဆၢက့ၤဝဲဒၣ် Donald Trump offer လီၤဝဲဒၣ်လၢပကဘၣ်မၤက့က့က့နီၤ ဒ်သိးလၢပက control ဝဲဒၣ် nuclear အနီၣ်ဂံၢ်နီၣ်ဒွးန့ၣ်လီၤ. ဒီးဖဲန့ၣ် Russia ဟီဒီးက့ၤတဲခိၣ်ခံဒါကလဲၣ် ဖဲမ့ၢ်ကအု န့ၣ်ပတဲဝံၤလံဒၣ်နီၤ sorry Donald Trump တဲဝဲဒၣ်လၢ ဒ်သိးလၢ Russia အၢၣ်လီၤဝဲဒၣ်အသိးန့ၣ် တရူးကအၢၣ်လီၤလီၤ. ဒီးခဲန့ၣ် Russia အၢၣ်လီၤတအၢၣ်လီၤန့ၣ် တၢ်လၢ Russia န့ၣ်နီၤ အဝဲ ယတဲတၢ်ကစီၣ် ယကနၣ်တၢ်ကစီၣ်န့ၣ် ယမၤလိန့ၢ်တၢ်ဖးဒိၣ်ယၤ တၢ်လၢ Russia န့ၣ် အဝဲ ပကတဲလဲၣ် မ့ၢ်ဘၣ်ဃးလၢတၢ်မဲာ်ညါစီၤနီၢ်ခိၣ်ထံရူၢ်ကီၢ်သဲးန့ၣ် အတဲဝဲ အမၤသး very professional လီၤ. သနာ်က့အဝဲ ပကတဲလဲၣ်လၢထံရူၢ်ကီၢ်သဲးန့ၣ် အဖးဖျဲးညါ အတဲဝဲဒၣ်အဝဲက့ၤထဲ ပတဲလဲၣ် Russia က့ၤတဲခိၣ်ခံဝဲဒၣ် ပတဲလဲၣ် sorry Donald Trump လဲၣ်မ့ၢ်နီၤ တဲဝဲဒၣ် နမ့ၢ်အဲၣ်ဒိးဝဲဒၣ်လၢ ပကမၤ ပကဆဲးမၤဒံးဝဲဒၣ် nuclear တၢ်အၢၣ်လီၤလၢပကိးဝဲဒၣ် New START Treaty တခါန့ၣ်န့ၣ် မၤအီၤကဲအံၤနီၤ ဒီးအဝဲလီၢ်ကီဝဲဒၣ်လၢပှၤကဆဲးမၤ မ့မ့ၢ်လၢအဝဲဒၣ်တရူးဟီဒု sorry Russia ဟီဒုန့ၣ် အလဲၣ်နီၤ မၤအီၤကဲကဲအံၤ တဲဝဲဒၣ်လၢ နဘၣ်ကိးစ့ၢ်ကီးဝဲဒၣ်နသိၣ်မှံၤလၢ Europe လၢအအိၣ်ဝဲဒၣ်ဒီး nuclear တရူးန့ၣ်သု အိၣ်မတၤလီၤ အိၣ်ဝဲဒၣ် အဲကလံး France မနုၤလဲၣ် အဲကလံး France လၢ Europe န့ၣ် nuclear ကီၢ်အိၣ်ဒီးပှဲၤဘ့ၣ်လၢယသးပ့ၤနီၣ်လံ ကွၢ်လၢ Europe ထံကီၢ် nuclear အိၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ ပၢဘၣ် nuclear သ့ၣ်တဖၣ်န့ၣ် နဘၣ်ဟဲကွဲန့ၢ်အီၤစ့ၢ်ကီး လၢပကမၤသကိး စံးဒၣ်န့ၣ်မ့ၢ် control န control ကိးဂၤဒဲးနီၤ န control ထဲနၤတယၤတသ့ဘၣ် ဒီးနကကွဲန့ၢ်တရူးက့ဘၣ်လီၤ နတကွဲန့ၢ်လီၤ နသိၣ်နမှံၤလၢ Europe တရၢန့ၣ် အဲကလံးမ့ၢ်ဂ့ၤ France မ့ၢ်ဂ့ၤ မနုၤမတၤသ့ၣ်တဖၣ်န့ၣ် ကွဲန့ၢ်သုနီၤ နတကွဲန့ၢ် နမၢထဲပှၤတသ့ဝဲလဲၣ် အဃိန့ၣ် နဘၣ်လဲၤကိးပှၤဒူၣ်န့ၣ် မ့ၢ်ပၣ်ဃုာ်မး မ့ၢ်မၤမးဒီး ပကဆဲးမၤဝဲဒၣ်သ့သ့န့ၣ်လီၤ. အဃိန့ၣ်ဒီး အကဲထီၣ်ဒီးဝဲဒၣ် Donald Trump အတၢ်မၤသီတခါ အါထီၣ်ဒီးဝဲဒၣ်လၢကဘၣ်လဲၤတဲကဒီးတၢ်ဒီး အသိၣ်မှံၤလၢ Europe ဒီးလၢန့ၣ်တမ့ၢ်တတူၢ်လိာ်ဘၣ် ဒ်သိးလၢတရူးတတူၢ်လိာ်ဒီးဘၣ်မး အတၢ်န့ၣ်န့ၣ်လၢအပိၢ်စၢ်န့ၣ်လၢ အကဆဲးမၤဝဲဒၣ် nuclear တၢ်အၢၣ်လီၤလၢအီၤဒီး Russia အဘၢၣ်စၢၤန့ၣ် တသ့လၢၤဘၣ် တညီဒိၣ်ဒိၣ်ဘၣ်န့ၣ်လီၤ. တၢ်ဝဲမ့ၢ်တအိၣ်လၢၤဘၣ် တၢ်ဝဲမ့ၢ်တကဲထီၣ်ဒီးလီၤပျံၤဒိၣ်မးနီၤ. ဘၣ်မနုၤအဃိလဲၣ် တၢ်လၢ New START nuclear New START န့ၣ်နီၤ ပကတဲန့ၢ်လိာ်သးအသီတဘျီ ယကဒုးနဲၣ်ဝဲဒၣ် information ဟဲကအု ဒီးတချုးလၢယကဒုးနဲၣ်ဘၣ်န့ၣ် ယကတဲဆိဝဲဒၣ်တၢ်ဂီၤလၢယဒုးနဲၣ်တဘ့ၣ်အံၤန့ၣ် nuclear န့ၣ်နီၤ အိၣ်ဝဲဒၣ် nuclear န့ၣ် အအိၣ်ဝဲဒၣ်ခံမျိုးလၢပကိးဝဲဒၣ် fission မ့ၢ်ဂ့ၤ fusion မ့ၢ်ဂ့ၤ ဒီးအဝဲတခါန့ၣ် ပကိးဝဲဒၣ် thermal နီၤ thermal ဟဲန့ၣ် တၢ်သူအီၤလၢခံခါခဲခဲအံၤ ခဲလၢာ်ညါန့ၣ် တၢ်သူအီၤလၢ fission ဘၣ်ဆၣ်သနာ်က့န့ၣ် ပမ့ၢ်တဲန့ၣ် nuclear န့ၣ် အဝဲ လၢအ main နီၤ အမိၢ်ပှၢ်လၢ အမိၢ်ပှၢ်န့ၣ် အိၣ်ဝဲဒၣ် အလီၤဆီအ type မ့ၢ်နီၤ အကလုာ်န့ၣ် အအိၣ်ဝဲဒၣ်ခံကလုာ်လီၤ. ဒီးအိၣ်ဝဲဒၣ်ခံကလုာ်လီၤန့ၣ် တၢတကလုာ်န့ၣ် အကဲဝဲဒၣ်လၢပှၤဆီလီၤအီၤလၢဟီၣ်ခိၣ်ပူၤ ဒီးပှၤခးထီၣ်အီၤ တၢ်သ့ၣ်တဖၣ်အံၤဟီဒ်န့ၣ် ပကတဲဒ်လဲၣ်နီၤ အဝဲအချံတဖျၢၣ်ဖျၢၣ်ဖးဒိၣ်ယံၤ နကွၢ်လၢပှၤတီဝဲဒၣ် ကါတခါအံၤမ့ၢ်အဘ့ပှဲၤဘ့လၢမ့ၢ်တဲတဘၣ်လၢၤဘၣ်နီၤ စဲးဘ့မးတကးလၢၤဘၣ် မ့ၢ်နစဲးဘ့ဟါ သိစဲးဘ့ဟါသ့ၣ်ညါလၢၤဘၣ်နီၤ နကွၢ်ဖးဒိၣ်ယံၤမ့ၢ်နီၤ ဒီးတၢ်သ့ၣ်တဖၣ်အံၤန့ၣ် ပကတဲလဲၣ် နဆီလီၤဖဲန့ၣ် နတ့ထီၣ်ဝဲဒၣ်လီၤဒီး နဆီလီၤလီၢ်ဘၣ်ကျဲဘၣ်လီၤနီၤ အဝဲဒၣ်ဒ်သိးပထံၣ်ဝဲဒၣ်တၢ်ပူၤဖဲ နကွၢ်ဝဲဒၣ်အပူၤကွၢ်ထီၣ်ဒၣ်ဖးဒိၣ်ယံၤနီၤ အဝဲအံၤနီၤ အဃိန့ၣ်န့ၣ် အဲၣ်ဒိးတဲဝဲဒၣ်လၢပှၤခးထီၣ်တၢ်တၢ်ပူၤ တူၢ်လိာ်ခလိာ်ဒီး ယူၤထီၣ်ဒၣ်ဝဲလီၤ နဆဲးအီၤန့ၣ် အကလဲၤဒၣ်ဝဲလီၤမ့ၢ်နီၤ ဒီးခံခါတခါန့ၣ်လၢ ပှၤခးအီၤဒ်သိးလၢပှၤတီထီၣ်တီလီၤဝဲဒၣ်န့ၣ်လၢ ဒ်သိးလၢပှၤခးဝဲဒၣ်လၢကဘီယူၤ F-35 B-2 မနုၤမတၤမ့ၢ်နီၤ ကွၢ်လၢပှၤခးဝဲဒၣ်လၢကဘီယူၤလိၤန့ၣ် ဒီးအဝဲ ဒ်သိးလၢပှၤခးဝဲဒၣ်လၢကဘီထံလာ်န့ၣ် တၢ်သ့ၣ်တဖၣ်အံၤမ့ၢ်နီၤ အကဲဝဲဒၣ် nuclear လၢပှၤတီထီၣ်တီလီၤဒီးပှၤခးဝဲဒၣ်န့ၣ် မ့ၢ်လၢဝဲခါန့ၣ် ပှၤဘၣ်ဆီလီၤဝဲဒၣ်လၢတၢ်ပူၤန့ၣ်လီၤ. ဒီးခဲကဲပကတဲဝဲဒၣ်လၢ sorry ကဲနီၤ ယကဒုးနဲၣ်ဝဲဒၣ် information ဖဲတစဲးဖိ ကမၤဒိၣ်ထီၣ်တစဲးဖိ ပကကွၢ်တခါတခါနီၤ ကဲဖဲဖဲအံၤန့ၣ် ပကိးဝဲဒၣ်လၢ New START နီၤ တၢ်အံၤတၢ်အၢၣ်လီၤ treaty New START နီၤ New START အခီပညီမ့ၢ်တၢ်မနုၤလဲၣ် ပကဒုးသ့ၣ်နီၣ်လီၤဒီးသးခဲကအုသီတဘျီနီၤ ကီဒ်သိးယတဲန့ၣ်လၢအပူၤကွံာ်န့ၣ် ယတဲတဘျီဘျီလံ နမ့ၢ်ကွၢ်ဝဲဒၣ်ဖဲဖဲအံၤန့ၣ်နီၤ ဖဲ 2009 2010 အဝဲဒၣ် ဒီးမ့ၢ်ကးထံၣ် 2009 အဝဲဒၣ် လါမ့ၤ 19 သီတုၤ 9 သီန့ၣ် လၢ November 9 သီန့ၣ်မ့ၢ်နီၤ ဘၣ်တၢ်တဲသကိးအီၤ မ့ၢ်တဲန့ၣ် draft န့ၣ် ဘၣ်မၤကဲလဲၣ်ကဲလဲၣ် တဲဘၣ်ဖၢလီၤနီၤ တဲဘၣ်ဖၢလီၤ တဲလၢမတၤတဂၤလီၤ တဲဝဲဒၣ်လၢ အမဲရကၤဒီး Russia ဒီးဆၢကတီၢ်ဖဲဖဲန့ၣ်န့ၣ် Russia ကီၢ်ခိၣ်န့ၣ် တမ့ၢ်ဝဲဒၣ် Putin ဘၣ် ပကိးဝဲဒၣ်လၢအဝဲဒၣ် Medvedev မ့ၢ်နီၤ Dmitry Medvedev န့ၣ် အကဲတၢ်တဂၤအံၤ ဖဲန့ၣ်ဆၢကတီၢ်န့ၣ် ကီၢ်ခိၣ်အမဲရကၤန့ၣ် မ့ၢ်ဝဲဒၣ် Obama န့ၣ်လီၤ. ဒီး ဖဲဖဲအံၤန့ၣ် ယကွၢ်လီၤဝဲဒၣ် အ nuclear တၢ်အၢၣ်လီၤ လၢတၢ် control ဝဲဒၣ် nuclear တၢ်အၢၣ်လီၤလၢ Obama မၤန့ၢ် မၤဝဲဒၣ်န့ၣ် တဲဝဲဒၣ်ဒီး Russia န့ၣ် အဝဲအံၤတၢ်တဲလၢထံရူၢ်ကီၢ်သဲး အဃိသတးန့ၣ် ယထံၣ်န့ၢ်ဝဲဒၣ် Obama အ strong point ခံခါလၢအဝဲတဲထံရူၢ်ကီၢ်သဲးန့ၣ်ဒီးဒုၣ်ဒါန့ၣ် တၢတခါန့ၣ် Iran တၢ်အၢၣ်လီၤလၢအဝဲ ဒ်သိးလၢ Iran န့ၣ်နီၤ သုတတ့ထီၣ်ဝဲဒၣ် nuclear ခိၣ်သၣ်ဃံန့ၣ်တဂ့ၤန့ၣ် ဒ်သိးပတဲဟ့ၣ်လီၤဝဲဒၣ်စ့တခါန့ၣ် ဒ်သိးလၢ ကမၤစၢၤဝဲဒၣ် Iran ကသူဝဲဒၣ် nuclear လၢ ကသူဝဲဒၣ်စ့သ့ၣ်တဖၣ်န့ၣ်လၢကဒုးအိၣ်ထီၣ်ဝဲဒၣ် electric energy သ့ၣ်တဖၣ်န့ၣ်လၢအထံဖိကီၢ်ဖိကမျၢၢ်အဂီၢ်, ဒ်သိး Iran န့ၣ် သုတတ့ထီၣ်ဝဲဒၣ် nuclear အသဟီၣ်ဒိၣ်ဒီးတ့ထီၣ်ဝဲဒၣ် nuclear ခိၣ်သၣ်ဃံန့ၣ်တဂ့ၤ. အန့ၣ်ကဲထီၣ်ဝဲဒၣ်ဖဲန့ၣ်တခါ, ဒီးခံခါတခါန့ၣ် ယကွၢ်လီၤဒီးယသ့ၣ်နီၣ်ထီၣ်က့ၤလၢအံၤတခါနာ်က့န့ၣ် Obama တဲဝဲဒၣ် ခီပညီ အထံရူၢ်ကီၢ်သဲးအ strong point လၢအတဲဝဲဒၣ်တၢ်ဒီးဒုၣ်ဒါန့ၣ် လၢ Dimitri မ့ၢ်အၢၣ်လီၤဝဲဒၣ်လၢမၤဝဲဒၣ်တၢ်အၢၣ်လီၤ treaty လၢပကိးဝဲဒၣ် New START န့ၣ်လီၤ. အဝဲ ယထံၣ်ဝဲဒၣ် Obama အ strong point ခံခါမ့ၢ်နီၤ, ခဲကဲယကတဲဘၣ်စၢၤလၢ strong point လၢယတတဲလၢတၢ်ဂုၤတၢ်ဂၤဘၣ်မ့ၢ်နီၤ, ဘၣ်ဆၣ်ဒီးပှၤကညီလၢမ့ၢ်တစဲးဘၣ်ကျါတစဲးဘၣ်လီၤ whatever လီၤမ့ၢ်နီၤ. ဒီးဖဲဖဲအံၤန့ၣ် အ drive ဝဲဒၣ်လၢ2009 ဘၣ်ဆၣ်သနာ်က့န့ၣ် အ sign ဝဲဒၣ်လၢ2010ညါ, ပတဲတဘၣ် November December လီၤဒီး နံၣ်ကတၢၢ်လီၤသနာ်က့န့ၣ် အဝဲသ့ၣ် sign လီၤဝဲဒၣ်လၢလါ April လါ April 8 သီ 2010 လၢအမ့ၢ်ဝဲဒၣ်ထဲကီၢ်ခံဘ့ၣ်အံၤလီၤ. ဖဲန့ၣ်ဆၢကတီၢ်န့ၣ် မၤဝဲဒၣ်ကီၢ်ခံဘ့ၣ်လီၤ. အိၣ်ဒၣ်လၢ Russia ဒီးအမဲရကၤလီၤ. ဘၣ်ဆၣ်သနာ်က့န့ၣ် sign ဝံၤနာ်က့န့ၣ် တမ့ၢ်လၢအဝဲ တၢ်စးထီၣ် effect စံးဒၣ်န့ၣ် အဝဲစးထီၣ် active တဘျီဃီတမ့ၢ်ဘၣ်မ့ၢ်နီၤ. အဝဲ sign ဝဲဒၣ်တၢ်လီၢ်န့ၣ်လၢအဝဲဒၣ် Czech Republic မ့ၢ်နီၤ ကီၢ် ဒီးအတၢ် effective ဒီးစးထီၣ်သူဝဲဒၣ်န့ၣ်လၢ 2011ညါနီၤ. မ့ၢ်တဲန့ၣ် sign ဝဲဒၣ်လၢ April 2010နာ်က့န့ၣ် အစးထီၣ်သူဒီးဝဲဒၣ်လၢ February 5 သီ 2011 ဒီးဖဲဖဲအံၤန့ၣ် both party နီၤ ခံကပၤလၢာ်န့ၣ်နီၤ အတၢ်က expire ဝဲဒၣ်လၢ ခဲမိၢ်ကအု 2026 လါ February 5 သီန့ၣ်လီၤ. အဃိန့ၣ် တၢ်ဆၢကတီၢ်ဘူးထီၣ်လံ မ့ၢ်ကဘၣ်မၤဆဲးမၤဒံးဧါ, မ့ၢ်တဘၣ်ဆဲးမၤလၢၤဘၣ်နီၤ. ဘၣ်ဆၣ်သနာ်က့န့ၣ် တမူတကိးသ့ၣ် ပကတဲတ့ၢ်လိာ်သးနီၤ, မ့မ့ၢ်လၢ Russia န့ၣ် နဆိကမိၣ်သးအဲၣ်ဒိးဆဲးမၤ တအဲၣ်ဒိးဆဲးမၤဘၣ်နီၤ ပကတဲဟဲက့ၤတၢ်ဂ့ၢ်အိၣ်ဒံး, ဒီးခဲခဲ ယကတဲပာ်စၢၤလၢအဝဲဒၣ် sign ဝဲဒၣ် treaty တၢ်အၢၣ်လီၤတခါလၢပကိးဝဲဒၣ် New START န့ၣ် အခီပညီန့ၣ် ထံကီၢ်ခံဘ့ၣ်န့ၣ် ကဘၣ်ဆဲးကွၢ်လိာ်သး ကိးမုၢ်နံၣ်ဒဲးန့ၣ် အမဲရကၤလဲၤဆဲးကွၢ်ဝဲဒၣ် Russia အ nuclear န့ၣ် စံးတၢ်န့ၣ် အဝဲဒၣ် လဲၤပျဲဝဲဒၣ်အမဲရကၤ သူဝဲဒၣ် IAEA ပှၤလၢအဆဲးကွၢ်ဝဲဒၣ် nuclear တၢ်ကရၢကရိသ့ၣ်တဖၣ်န့ၣ် လဲၤဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလၢ Russia nuclear အပှဲၤဖျၢၣ်လဲၤ ကတ့ထီၣ်ဒီးအဝဲပှဲၤဖျၢၣ်လဲၤ မနုၤမတၤသ့ၣ်တဖၣ်မ့ၢ်နီၤ ဒ်သိးပတဲတၢ်ဆဲးကွၢ်ဒၣ် nuclear သ့ၣ်တဖၣ်န့ၣ် မ့ၢ်န့ၢ်တၢ်ဂ့ၢ်တၢ်ကျိၤန့ၣ် အမဲရကၤကဘၣ်သ့ၣ်ညါဝဲ ဒ်န့ၣ်အသိး Russia နာ်က့န့ၣ် ကဘၣ်လဲၤဆဲးကွၢ်စ့ၢ်ကီးဝဲဒၣ် အမဲရကၤ nuclear အိၣ်ပှဲၤဖျၢၣ်လဲၣ် expire ပှဲၤဖျၢၣ်လဲၣ် ဒီးမ့ၢ်တၢ်ဟူးတၢ်ဂဲၤအိၣ်ဒ်လဲၣ် မနုၤမတၤသ့ၣ်တဖၣ်န့ၣ် ကဘၣ်သူအီၤစ့ၢ်ကီးဝဲဒၣ် IAEA တၢ်ကရၢကရိ မ့ၢ်န့ၢ်တၢ်ဂ့ၢ်တၢ်ကျိၤန့ၣ် ကဘၣ်ဆှၢအီၤစ့ၢ်ကီးဝဲဒၣ်လၢ Russia န့ၣ်လီၤ. အဝဲအံၤတၢ်အၢၣ်လီၤအိၣ်မးနမၤန့ၢ်လီၤ တၢ်အၢၣ်လီၤမ့ၢ်တအိၣ်ဘၣ်နမၤတန့ၢ်ဘၣ် နအိၣ်နကလဲၤလၢပှၤကီၢ် နတဲဘၣ်ယၤထံၣ်န nuclear လီၢ်အိၣ်ဖဲလဲၣ်အိၣ်ပှဲၤဖျၢၣ်လဲၣ် နလဲၤမၤကဲန့ၣ်တသ့ဘၣ်နီၤ အအိၣ်ဒီးအစတဲးစတဲးလၢ နအၢၣ်လီၤလံ ဒီးနကဘၣ်မၢမတဂၤဆဲးကွၢ်နီၤ နလဲၤ direct တသ့ဘၣ်နီၤ နလဲၤ direct ဒၣ်န့ၣ် ပူၤပူၤဘၣ်ယဲၢ်တသ့ဘၣ်အဃိန့ၣ် ဒီးတၢ်ပာ်ပနီၣ်ဝဲဒၣ်ကဲအံၤ တၢ်ပာ်ပနီၣ်ဝဲဒၣ်ဖဲဖဲအံၤလၢ 1550 both နီၤ မ့ၢ်ဘၣ်တဲန့ၣ် each party ခံဖုလၢာ်ဒၣ်ဝဲစုာ်စုာ်န့ၣ် ကဘၣ်အိၣ်ဝဲဒၣ်ဒီး nuclear အခိၣ်သၣ်ဃံန့ၣ် တအါန့ၢ်ဝဲဒၣ်1550 ဖျၢၣ်ဘၣ်. 1550 ဖျၢၣ်ဘၣ် နကွၢ်ခဲကဲန့ၣ် 5000 ဘျဲၣ်လဲၣ်လဲၣ်, အမဲရကၤ5000 ဘျဲၣ်, Russia 5000 ဘျဲၣ်, တလိၣ်တဲလၢ1500 ဘၣ်နီၤ. အဝဲလၢတၢ်ပာ်ပနီၣ်ဝဲဒၣ်ဖဲလၢအဝဲသ့ၣ် sign ဒီးအၢၣ်လီၤဝဲဒၣ်ဒီး သူဝဲဒၣ်ဆၢကတီၢ်လၢအပူၤကွံာ်အနံၣ်ခါန့ၣ် တၢ်တဘၣ်မၤဝဲဒၣ်အါန့ၢ်ဝဲဒၣ်1550 ဘၣ်. ဒ်သိးပတဲန့ၣ် က့ၤကွၢ်ခဲကဲအံၤန့ၣ် တလိၣ်တဲတကထိဘၣ်နီၤ 5000 ဘျဲၣ်ခံဂၤလၢာ်လီၤ. သနာ်က့န့ၣ် မၤသးကဲအံၤ အဝဲ nuclear လၢပကိးဝဲဒၣ်လၢပှၤထီထီၣ်ဝဲဒၣ်လၢ ICBM ဝံၤဒီး ပှၤခးဝဲဒၣ်လၢ submarine နီၤ တခါဒၣ်ဝဲစုာ်စုာ် နီၢ်ကီၢ်န့ၣ် မ့ၢ်လဲၤကွၢ်ဝဲဒၣ်လၢ Wikipedia information အိၣ်ဖျဲၣ်ဝဲဒၣ်ဖဲန့ၣ်ခဲလၢာ်လီၤ. ဒ်လဲၣ်ဒ်လဲၣ်န့ၣ် တၢ်လၢ nuclear န့ၣ် အဝဲနကနၢ်ဟူဝဲဒၣ်လၢ Russia တၢ်အိၣ်5000 ဘျဲၣ်, အမဲရကၤ တၢ်ကွၢ်လၢအကယၤမးနီၤ ပှၤခံဂၤကွၢ်လၢ400 500 ညါခီၣ်ခံဘ့ၣ် ဒီးတမ့ၢ်ဝဲဒၣ်ခဲလၢာ်ခဲဆ့န့ၣ် ပကတဲလဲၣ် အမူတမ့ၢ်ဘၣ်. Nuclear ဘၣ်တနီၤနီၤန့ၣ် အဝဲသ့ၣ်တၢ် expire လံ တသူဝဲလၢၤဘၣ်နီၤ တၢ်မ့ၢ်အိၣ်တ့ၢ်လၢအမံၤကဲလီၤ. ဒီးအဝဲအသူဝဲတသ့လၢၤဘၣ် အသူဝဲတသ့လၢၤဘၣ်အဖီခိၣ်န့ၣ်ဒီး တနီၤနီၤန့ၣ် ကီၢ်ဘၣ်ဘ့ၣ်န့ၣ် အတ့ထီၣ်က့ၤဝဲဒၣ်လၢအသီခိၣ်ကွ့ၢ်ဒီးအနီၣ်ဂံၢ်အီၤန့ၣ်အါထီၣ် နတ့အါထီၣ်အဖျၢၣ် 10 အနီၣ်ဂံၢ်အါထီၣ် ဘၣ်ဆၣ်သနာ်က့လၢနတၢ်အိၣ်ပာ်လၢအတသူနသူတန့ၢ်လၢၤဘၣ်လၢ expire အ date အီၤကျါနာ်က့န့ၣ် အဝဲပှၤတထုးဝဲအနီၣ်ဂံၢ်ဘၣ်နီၤ တၢ်ပာ်ဖှိၣ်အါထီၣ်ကွ့ၢ်ကွ့ၢ်လီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်အီၤဒီးလၢအဝဲတၢ်အၢၣ်လီၤလၢပတဲဝဲဒၣ် ကီၢ်ခံဘ့ၣ်အံၤ အဃိသတးဒီး Trump တဲဝဲဒၣ်လၢ အဃိန့ၣ်န့ၣ်ဒီး Trump တဲဝဲဒၣ်လၢ 2026 February ဒုးက expire လီၤ. အဃိန့ၣ် ပကဘၣ်ဆဲးမၤကဒီးဝဲဒၣ်ပ treaty န့ၣ်လီၤ. တၢ်တခါအံၤဟီဒုး Donald Trump အဲၣ်ဒိး follow ဆဲး follow ဒီးဝဲဒၣ် တၢ်လၢ Obama မၤတ့ၢ်ဝဲ မ့ၢ်ဘၣ်ဃးတၢ်အၢၣ်လီၤလၢ Iran ဒီး အဝဲဒၣ် Iran ဒီး အမဲရကၤ nuclear တၢ်အၢၣ်လီၤန့ၣ် Obama မၤဝဲ တယံာ်ဘၣ်ဒီး Donald Trump ထီၣ်ဒီး Donald Trump ဖျဲးသံဝဲဒၣ် ဒီးလၢလီၢ်ခံ Donald Trump အဲၣ်ဒိးက့ၤမၤဝဲဒၣ်ဒီး တဲဝဲဒၣ်ဒီး Iran တန့ၢ်ဘၣ်တုၤခဲကဲအံၤ ဒီးပမ့ၢ်က့ၤကွၢ်လၢခဲခဲခါလၢ အဝဲဒၣ် nuclear တၢ်အၢၣ်လီၤလၢ Russia ဒီးအမဲရကၤဟီဒ်န့ၣ် တၢ်တခါအံၤနာ်က့န့ၣ် Obama မၤတ့ၢ်ဝဲဒၣ်လၢအပၢတၢ်အစိၤ ဒီးခဲခဲအံၤ Trump ထီၣ်ဝဲဒၣ်တစိၤဂ့ၤခံစိၤဂ့ၤန့ၣ် Trump အဲၣ်ဒိးဆဲးလဲၤဝဲဒၣ် ဘၣ်မနုၤဃိတၢ်တခါအံၤန့ၣ် အရ့ဒိၣ်မး မ့ၢ်တဲန့ၣ် အရ့ဒိၣ်ကတၢၢ်လီၤ လၢနကဘၣ်သ့ၣ်ညါဝဲဒၣ်နဒုၣ်ဒါ အတၢ်ဟူးတၢ်ဂဲၤဒီး နလဲၤတဲဝဲဒၣ် Russia န့ၣ်န့ၣ် ဖးဂ့ၤညါအဃိန့ၣ် ယဆိကမိၣ်လၢ Obama အဂဲၤဝဲဒၣ်ထံရူၢ်ကီၢ်သဲးတကွဲးအံၤန့ၣ် ဖး strong ညါမ့ၢ်နီၤ ဒီးဆဲးလဲၤဝဲဒၣ် ဒီးမၤလဲၤမၤက့ၤန့ၣ် လၢ treaty ဟီဒ်န့ၣ် အအိၣ်ဒံး ဘၣ်ဆၣ်သနာ်က့န့ၣ် နီၢ်ကီၢ်န့ၣ် Russia န့ၣ် အဲၣ်ဒိးထုးထီၣ်ကွံာ်အသးလံ လၢအကဆဲးမၤဝဲဒၣ်အဂီၢ်တုၤလၢခဲကဲမ့ၢ် expire ခဲမိၢ်န့ၣ် အဝဲမျးကယၤတၢ်မုၢ်လၢ်အိၣ်စှၤဒိၣ်မး အဝဲတဲဝဲဒၣ်လံ လၢနကဘၣ်လဲၤကွဲစ့ၢ်ကီးဝဲဒၣ်နသကိးလၢ Europe နီၤ တဲအမဲရကၤန့ၣ် ကဘၣ်ဟဲက့ၤ ဒီးတခါန့ၣ် လၢန့ၣ်ဒိၣ်မ့ၢ်တမၤ ဘၣ်သ့ၣ်သ့ၣ် Russia န့ၣ်တမၤလၢၤဘၣ် ဒီးအဂၤတမံၤန့ၣ် စးထီၣ်ဝဲဒၣ်ဖဲ 2022 အဝဲ Russia လဲၤခးဝဲဒၣ် Ukraine န့ၣ် ဝံၤဘၣ်ယၤ တနံၣ် 2022 ခးတၢ်နီၤ 2023 အပူၤဖဲန့ၣ်န့ၣ် အဝဲ Russia န့ၣ် အတဲလီၤဝဲဒၣ်လံ အကြေညာလီၤဝဲဒၣ်လံလၢခဲခဲန့ၣ် အဝဲသ့ၣ် တဆဲးမၤဝဲဒၣ် new START တခါအံၤလၢၤဘၣ် တဆဲးမၤလၢၤဘၣ်စံးတၢ်န့ၣ် အဝဲဒၣ် အ contract အ treaty အတၢ်အၢၣ်လီၤအ date န့ၣ် ဟီဒ်န့ၣ် အအိၣ်ပာ်ဒံးဒ်သိးလၢအၢၣ်လီၤပာ်ဝဲဒၣ် အၢၣ်လီၤပာ်ဝဲဒၣ်သး အအိၣ်ပာ်ဒ်သိးတၢ်တခါအံၤလီၤ သနာ်က့န့ၣ် အတမၤဝဲလၢၤဘၣ်စံးတၢ်န့ၣ် စးထီၣ်ဝဲဒၣ်ဖဲလၢ 2023 ဝံၤအလီၢ်ခံန့ၣ် အမဲရကၤတန့ၢ်လဲၤဆဲးကွၢ်ဝဲဒၣ် အဝဲဒၣ် Russia အ nuclear လၢၤဘၣ် Russia နာ်က့န့ၣ် လဲၤဆဲးကွၢ်ဝဲဒၣ် အမဲရကၤ nuclear တန့ၢ်လၢၤဘၣ် အဃိန့ၣ် အတၢ်န့ၣ် ပတဲတ့ၢ်မးလၢအတၢ်န့ၣ် အဆဲးပၠးသးန့ၣ် အိၣ်ဝဲဒၣ်လၢစးထီၣ် 2023, 2024, 2025 နီၤ သၢနံၣ်လံ တၢ်သၢနံၣ်ဘၢၣ်စၢၤန့ၣ်န့ၣ် မ့ၢ်တဂၤဂၤတၢ်အါထီၣ်ပူၤဖျဲၣ်ပူၤဖျဲၣ်န့ၣ် တသ့ၣ်ညါလီၤသးဘၣ်ခဲခဲန့ၣ် တအါထီၣ်ပူၤဖျဲၣ်တသ့ၣ်ညါလီၤသးဘၣ် အဃိသတးဒီး Russia တဲဝဲဒၣ်လၢ ဘၣ်သ့ၣ်သ့ၣ်တဆဲးမၤလၢၤဘၣ် ဒီးဘၣ်မနုၤဃိလဲၣ် မ့ၢ်တဆဲးမၤသ့ ဘၣ်မနုၤဃိလဲၣ် စးထီၣ်ဝဲဒၣ်ဖဲတၢ်ဘၣ်အီၤတမုာ်ဘၣ်လၢအဒုးလိာ်သးဒီး Ukraine ကွၢ်ဝဲဒၣ် အမဲရကၤမၤစၢၤဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ် ဖီခိၣ်ဒီး အဝဲသးက့ၣ်လီၤဒုဒီး အတပျဲဝဲဒၣ်အမဲရကၤလဲၤဆဲးကွၢ်လၢၤဘၣ်ဒီး အဝဲဒၣ်က့တၢ်စ့ၣ်ဝဲစါဝဲဒၣ်အမဲရကၤတၢ်လၢၤဘၣ် ဘၣ်ဒုဒီး ပမ့ၢ်တဲန့ၣ်လီၤဒု degree ဆူၣ်ထီၣ်ဝဲဒၣ်လၢတၢ်ဖ့ၣ်ဆၢ အဃိန့ၣ် Trump တဲဝဲဒၣ်လၢခဲခဲအံၤဒု ပတၢ်ဒုက expire ယလီၤ ဒီးအိၣ်တ့ၢ်က့ၤဒၣ်ထဲ အလါဖိမတၤဖိလီၤန့ၣ် ပကဘၣ်မၤကလဲၣ် ဒီးတဲဝဲဒၣ်လၢသးမ့ၢ်မၤန့ၣ် သးကကွဲန့ၢ်ဝဲဒၣ်ဒီးတရူး ဒီးလၢန့ၣ်ဟီဒုဒီးတရူးတဲယတစ့ၣ်ဝဲစါနတၢ်ဘၣ် ဘၣ်ဒုဒီးလၢန့ၣ်န့ၣ်ဟီဒု Russia ဟီဒုက့ၤတဲဒီး Russia တဲအၢ နမ့ၢ်သးမၢယမၤဒံးအီၤန့ၣ် လဲၤကွဲဝဲဒၣ်နသိၣ်တမုာ်လၢ Euro တရၢန့ၣ် ဘၣ်မၤစ့ၢ်ကီးသ့နီၤ မၤထဲနၤတယၤတသ့လၢၤဘၣ် ပကဘၣ်မၤလၢအသီ မၤအါထီၣ်ဝဲဒၣ် member မၤအါထီၣ်ဝဲဒၣ် party မ့ၢ်နီၤ တဲဝဲဒၣ်ကဲန့ၣ် အဝဲတခါလၢပတဲဘၣ်နီၢ်သး ဘၣ်ဃးဝဲဒၣ်ဒီး တၢ်မၤဝဲဒၣ်တၢ်အၢၣ်လီၤလၢ super power ထံကီၢ်ခံဘ့ၣ်လၢအမ့ၢ်ဝဲဒၣ် Russia ဒီး အမဲရကၤ nuclear စုကဝဲၤတၢ်အၢၣ်လီၤန့ၣ် မ့ၢ်ဆူမဲာ်ညါကလဲၤဆဲးလဲၤဒ်သး မ့ၢ်တဆဲးလဲၤဘၣ်ဒီးကမၤသးကဲလဲၣ် မ့ၢ်ဆဲးလဲၤ ကမ့ၢ်တၢ်လၢအဂ့ၤလီၤနီၤ ဘၣ်မနုၤလဲၣ်တၢ်ဆဲးကွၢ်လီၤသးယါခီယါခီန့ၣ် အဝဲဒၣ်မ့ၢ်တၢ်လၢအဂ့ၤလီၤမ့ၢ်နီၤ တၢ်အံၤနမၤတန့ၢ်ကြီကြီဘၣ် Russia မၤတူၢ်လိာ်ဝဲဒၣ်ဖဲလၢ Medvedev ပၢတၢ်အစိၤန့ၣ်န့ၣ် ဃးဃ့န့ၣ်ဘၣ် မ့ၢ်ဘၣ်တဲန့ၣ်မ့ၢ်နီၤ အတခါလၢပတဲဘၣ်နီၢ်သးနီၤ တဟါညါအံၤ လၢတၢ်ဂ့ၢ် ဘၣ်ဃးဝဲဒၣ် nuclear တၢ်ဂ့ၢ်န့ၣ်လီၤ. ပကထံၣ်လိာ်သးမ့ၢ်တမံၤတဘၣ်န့ၣ် ပကထံၣ်လိာ်သးလၢခဲကအုတဘိ ယကတဲဝဲဒၣ်လၢ တၢ်ဂ့ၢ်တစဲးဖိလၢ Ukraine အတၢ်ဒုးပိာ်ထွဲတစဲးဖိ ဒီးယကတဲဃုာ်စ့ၢ်ကီးဝဲဒၣ်ဒီး Iran ဒီးအမဲရကၤဒီး Russia ဒီး EU ဘၣ်ဃးဒီး nuclear အဂ့ၢ်စ့ၢ်ကီးန့ၣ်လီၤ. အဝဲတခါမ့ၢ်နီၤ မ့ၢ်တမံၤတဘၣ်ဒီး ပကထံၣ်လိာ်သး ယကမၤလၢ live လီၤမ့ၢ်နီၤ ယတမၤလၢ video လၢၤဘၣ်.